ဘၣ်ဆၣ်နာ်က့ဒ်န့ၣ် တၢ်ကတိၤကဆါစဲးနီၤ, ဆါစဲးတစဲးဧါ. တၢ်လၢ ပကဲပှၤဟီၣ်ခိၣ်ဖိန့ၣ်န့ၣ် ပအိၣ်လီၤပသးန့ၣ် တဂၤတပုၢ်ဒ်သိးသိးလီၤ. ဘၣ်ဆၣ်နာ်က့န့ၣ်န့ၣ် ပှၤကညီတဂၤလၢ်လၢ်န့ၣ်န့ၣ် ကိးဂၤဒဲးန့ၣ်အိၣ်လၢအလၤကပီၤလီၤ. ဘၣ်ဆၣ်သနာ်က့န့ၣ် ယဘၣ်သးတဲသုဒ် ယဲန့ၣ်န့ၣ် ယတဲလီၤယသးန့ၣ်ဘျဲလံ. ပှၤကဲခိၣ်ကဲနၢ် မ့ၢ်လီၤပာ်ကဲမးဘၣ်ပာ်ကဲ မ့ၢ်လီၤယူးယီၣ်မးဘၣ်ယူးယီၣ်လီၤနီၤ. အဃိန့ၣ်န့ၣ် သုးက့လွံၢ်တၢ်ဂ့ၢ်ဂၤအံၤန့ၣ်န့ၣ် ယကတဲတၢ်ကတိၤတဟးဝံၤအီၤန့ၣ်န့ၣ် ကယဲၢ်စဲးတကဲး ယဘၣ်သးတဲဝဲဒၣ် KNU ကွဲၤထူဝ့ဝဲၢ်က့ၤအမိၢ်လံၤဂၤန့ၣ်န့ၣ် အဝဲန့ၣ်န့ၣ်န့ၣ် KNU ကွဲၤထူဝ့ဝဲၢ်က့ၤအမိၢ်လံၤဂၤန့ၣ်န့ၣ် နတၢ်အိၣ်မူန့ၣ်န့ၣ် ဘှီဂ့ၤလၢဂ့ၤတကဲး ဝံၤဒီး KNLA ကၠီကၠီနံၤ နဝဲၢ်က့ၤနမိၢ်လံၤဂၤန့ၣ်န့ၣ် နသုတၢ်အိၣ်မူန့ၣ် သုကဲသုးကဲသံးန့ၣ် ဘှီဂ့ၤလၢဂ့ၤ နသုတၢ်အိၣ်မူတကဲး ကၠီဘီကၠီဟ့ ဘီကၠီဟ့ နဝဲၢ်က့ၤနမိၢ်အလံၤန့ၣ်န့ၣ် နဝဲၢ်က့ၤနမိၢ်အလံၤန့ၣ် ဘှီဂ့ၤလၢဂ့ၤ နသုတၢ်အိၣ်မူတကဲး လၢနသုကဲသုးကဲသံး နသုကဲခိၣ်နၢ်သ့ၣ်တဖၣ်န့ၣ် ကၠီရှ့လံ KNDO က့ၤဝဲၢ်က့ၤနမိၢ်အလံၤန့ၣ် ဘှီဂ့ၤလၢဂ့ၤ နသုတၢ်အိၣ်မူတကဲး နသုကဲခိၣ်ကဲနၢ်န့ၣ် အဝဲန့ၣ်န့ၣ် ရှဲရှဲလီၤ ပျီပျီလီၤ. က့ၤဝဲၢ်က့ၤသုမိၢ်အလံၤန့ၣ် ကၠီရှ့လံ ကၠီဘီကၠီဟ့ ကၠီကၠီနံၤ ကၠီကွဲၤထူဝ့ က့ၤဝဲၢ်က့ၤနသုမိၢ်လံၤန့ၣ် ဝဲၢ်နသုမိၢ်လံၤန့ၣ် ဝဲၢ်နသုမိၢ်ခံပူၤန့ၣ် ဝဲၢ်နသုမိၢ်အကိာ်ပူၤန့ၣ် ယၤန့ၣ်လီၤ. သုတဲလၢသုမၤလၢသုပှၤကလုာ်အဂီၢ် သုမၤသုထံဖိကီၢ်ဖိအနံၣ် 70 လံ. လၢအပူၤကွံာ်န့ၣ် internet တအိၣ်ဘၣ် Facebook တအိၣ်ဘၣ် မညီပာ်ဖျါတသ့နီတဂၤဘၣ်. နသုမၤသံဖးအါလံ. အခဲခဲအံၤန့ၣ်န့ၣ် ပိာ်ထီၣ်ဖျါထီၣ်လဲၣ်လံ. အဝဲန့ၣ်မးန့ၣ်န့ၣ် ယဘၣ်သးတဲဒ်ကၠီအဲၣ်နၤ က့ၤဝဲၢ်က့ၤနမိၢ်လံၤန့ၣ် ဝံၤဒီးကၠီတီနံ က့ၤဝဲၢ်က့ၤနမိၢ်လံၤန့ၣ် KNU နဝဲ KNU အီၣ်ပှၤလံၤ, KNU ဝဲၢ်ပှၤလံၤ, ဝဲၢ်က့ၤအမိၢ်လံၤ, KNLA အီၣ်ပှၤလံၤ, KNLA ဝဲၢ်က့ၤအမိၢ်လံၤ. ဝံၤဒီးန့ၣ်န့ၣ် ကၠီဒးဘီ က့ၤဝဲၢ်က့ၤနမိၢ်လံၤန့ၣ် သုးခိၣ်ပှၤလံၤ, ကၠီဒးဘီ က့ၤဝဲၢ်က့ၤနမိၢ်လံၤန့ၣ် နသုထံၣ်လံဧါ, သုးက့လွံၢ်တၢ်ဂ့ၢ်ကီန့ၣ် မၤသံထံဖိကီၢ်ဖိ ထံဖိကီၢ်ဖိ မၤကမၣ်မတၤခါလဲၣ်. တချုးလၢ ပမၤသံဘၣ်ခါ ပဘၣ်မၤယဲၢ်စဲး ပဘၣ်မၤအၢသီ ပဘၣ်မၤတရီတပါထံဖိကီၢ်ဖိ တုၤလၢသံန့ၣ်န့ၣ် အဝဲန့ၣ်ထံဖိကီၢ်ဖိန့ၣ်အသံဝဲန့ၣ် ကဲမၤထူတၢ်လီၤ. သ့ၣ်ညါလီၤသုသး ကၠီဒးဘီ က့ၤဝဲၢ်က့ၤနမိၢ်လံၤန့ၣ် နဝဲ အဃိန့ၣ်န့ၣ် သုကနၣ်မ့ၢ်မုာ်န့ၣ်ကနၣ် ကနၣ်မ့ၢ်မုာ်တလိၣ်ကနၣ်ဘၣ် ရှဲလီၤ. ဒ်ယဲန့ၣ်လီၤ.